ဂ့ၤ ဒီပုၢ်ဒီဝဲၢ် တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်တဘျီကဒီးနီၤ. တၢ်ကစီၣ်တခါအံၤ KIC ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢကမၤဘူၣ်တၢ်လီၢ် လၢဖးအၣ်ဝ့ၢ်ပူၤ လီၤဘီလီၤမုၢ်အဂီၢ် သုးမီၤစိရိၤ တ့ထီၣ်ဘှီထီၣ်ဃာ်မၤတၢ်တၢ်လီၢ်တဖၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, အဝဲဒၣ်တၢ်လီၢ်ဒုးဘူးထီၣ်လံ, တၢ်လီၢ်ဒုးဘူးထီၣ်လံ, မ့မ့ၢ်လၢယိၤကီၢ်န့ၣ်ဒုး တၢ်လီၢ်ဘၣ်ကတီၤပှၤစးထီၣ်လူထံလံ. အဃိသတးဒီးန့ၣ်ဒီး ယဆိကမိၣ်သးလၢ တၢ်လၢတၢ်လီၢ်န့ၣ် တၢ်ပှၤမၤသကိးဝဲဒၣ် လၢ ASEAN ကီၢ်န့ၣ် အိၣ်ဝဲဒၣ်ယိၤကီၢ်, ကီၢ်ပယီၤ, ဝံၤဘျီန့ၣ် လီၢ်ကီၢ်, Cambodia, လီၤဂာ်ဘၣ်ယၤလၢကီၢ်လွံၢ်ဘ့ၣ်အံၤ လီၤတံၢ်လီၤဆဲးလၢအသုးဝဲသ့ၣ်တဖၣ်န့ၣ် မၤဝဲဒၣ်ဘူၣ်တၢ်လီၢ် အခါမ့ၢ်ဘၣ်ဒီးအသုးဝဲသ့ၣ်တဖၣ်လူထံန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢဖးအၣ်ဝ့ၢ်ပူၤသနာ်က့ လၢကညီကီၢ်တကပၤန့ၣ်ဒုး ပှၤ ပယီၤသုးမီၤစိရိၤသ့ၣ်တဖၣ်န့ၣ် တ့ထီၣ်ဃာ်ဝဲဒၣ်မၤတၢ် ဒ်သိးဒီးပှၤသဝီဖိပှၤဝ့ၢ်ဖိသ့ၣ်တဖၣ်ကလဲၤသူၣ်ဖှံသးညီဝဲဒၣ်အဂီၢ်န့ၣ်လီၤ. မ့မ့ၢ်လၢမုၢ်နံၤမုၢ်သီလၢတၢ်ကစီၣ်ကွဲးလီၤဃာ်ဝဲဒၣ်ခီန့ၣ်ဒီး လါအ့ဖြ့ၣ် 9 သီ 2023 နံၣ် KIC ကွဲးလီၤဝဲဒၣ်ဖဲမဟါတနံၤန့ၣ်လီၤ. ကဲ ပကလဲၤကွၢ်လၢတၢ်ကစီၣ်ခိၣ်တီဖးလး ကွဲးဝဲဒၣ်ဒ်အံၤ လၢကညီကီၢ်စဲၣ်တၢ်လီၢ်အါတီၤအပူၤ တၢ်ဒုးကဲထီၣ်ဝဲလၢတၢ်ပၢဆှၢသုးပာ်ဖှိၣ် ဒီးပယီၤသုးအဘၢၣ်စၢၤ အိၣ်ဝဲဘၣ်ဆၣ် တၢ်ကမၤဘူၣ်တၢ်လီၢ်လၢဖးအၣ်ဝ့ၢ်ပူၤ လီၤဘီလီၤမုၢ်အဂီၢ်န့ၣ် သုးမီၤစိရိၤအိၣ်ကတဲာ်ကတီၤထီၣ်ဃာ်ဝဲမၤတၢ်တၢ်လီၢ်တၢ်ကျဲ လၢတၢ်ကမုာ်လၤသးဖှံအဂီၢ်အံၤ အါမးအဂ့ၢ်န့ၣ် ကမျၢၢ်လၢအိၣ်ဖးအၣ်ဝ့ၢ်ပူၤတဖၣ်စံးဝဲန့ၣ်လီၤ. အဝဲန့ၣ်ဒီးယိၤတဲဝဲဒၣ်လၢ สร้างบรรยากาศ ဒုးအိၣ်ထီၣ်ဝဲဒၣ် ပကတဲတ့ၢ်မးလၢတၢ်သူၣ်ဖှံသးညီ ဒွးဝဲဒၣ်ကန့ၣ်မ့ၢ်နီၤ လၢပှၤသဝီဖိပှၤဝ့ၢ်ဖိသ့ၣ်တဖၣ်န့ၣ်ဒီး ကသူၣ်ဖှံသးညီဝဲဒၣ်အဃိန့ၣ်ဒီး တဲဝဲဒၣ်လၢတ့ထီၣ်ဃာ်ဝဲဒၣ် မၤတၢ်သ့ၣ်တဖၣ်န့ၣ် ဒီဒူၣ်ညါန့ၣ်လီၤ. ဒီးထံကီၢ်ပကတဲတ့ၢ်မး မ့မ့ၢ်လၢတၢ်မုာ်တၢ်ခုၣ်န့ၣ်ဒုး ကီၢ်ပယီၤပူၤ ပှၤလူထံန့ၣ် နကွၢ်ဂ့ၤမး ပတဲလိၤလိၤ ပထံၣ်ဘၣ်လၢတၢ်ကစီၣ်လၢအပူၤကွံာ်ပူၤကွံာ်သ့ၣ်တဖၣ်န့ၣ် ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ်ဒုး ယိၤတဲဝဲဒၣ်เต็มที่လီၤ မျးကယၤပှဲၤပှဲၤလီၤ လၢတၢ်လူထံ အဃိသတးဒီးန့ၣ်ဒီး မ့မ့ၢ်လၢအပူၤကွံာ်မ့ၢ်နီၤ ဘၣ်ဆၣ်နာ်က့ဒီး ပကဘၣ်ခိးကွၢ်ဒံး တၢ်တနံၣ်ညါအံၤန့ၣ် မ့ၢ်ဒ်သိးဒီးပယီၤသုးသ့ၣ်တဖၣ် အသုဝဲတ့ဃာ်ဝဲဒၣ်မၤတၢ် လၢပှၤဝ့ၢ်ဖိပှၤကမျၢၢ်ဖိသ့ၣ်တဖၣ်အဂီၢ်န့ၣ်ဒီး မ့ၢ်ပှၤကမုာ်လၤသးဖှံ ပှဲၤဂၤန့ၣ်ဒုးတဲတဘၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖးလးနီၤ. ဝံၤဘျီန့ၣ် တၢ်ကစီၣ်န့ၣ်တဲကဒီးဝဲဒၣ်ဒ်အံၤ စးထီၣ်ဖဲလါမၤစးလၢာ် လၢဖးအၣ်ဝ့ၢ်ပူၤထံကျိကၢၢ်နံၤ စးထီၣ်လၢဖးအၣ် Paradise တၢ်အီၣ်ကျးတုၤလၢသီခါဖၠၣ် ဃၢၤသ့ၣ် သီခါဖၠၣ်ဃၢၤ သ့ၣ်ပှၢ်ဝဲၤဒၢးကပိာ်ကပၤန့ၣ် တၢ်တ့ထီၣ်ဃာ်ဝဲမၤတၢ်တၢ်ဂဲၤလိာ်ကွဲထံအလီၢ် ဒီးတၢ်မုာ်လၤသးဖှံအလီၢ်တဖၣ်အဂ့ၢ်န့ၣ် ကမျၢၢ်လၢအိၣ်ဝ့ၢ်ပူၤတဂၤ စံးဝဲဒ်အံၤန့ၣ်လီၤ. ပှၤလၢအိၣ်ဝ့ၢ်ပူၤ ပှၤလၢအိၣ်ဖးအၣ်သ့ၣ်တဖၣ် ယဆိကမိၣ်သး အဝဲဒၣ် တၢ်လီၢ်တၢ်ကျဲ လၢဖးဖျါထီၣ်မူကီၢ်န့ၣ်ဒုး အသုဝဲသ့ၣ်တဖၣ်ကသ့ၣ်ညါဝဲဒၣ်ဒၣ်ခီ အဃိသတးဒီးန့ၣ်ဒီး ပကလဲၤကနၣ်ကွၢ်လၢပှၤဝ့ၢ်ဖိ ပှၤအိၣ်ဝ့ၢ်ပူၤတဂၤစံးဝဲဒၣ် အဝဲတဲဝဲဒၣ်ဒ်အံၤ အဝဲစံးဝဲလၢပှၤတ့ထီၣ်ဃာ်မၤတၢ်လီၢ်အိၣ်ဒီဒူၣ်ညါ ပလဲၤမၤတၢ်န့ၣ် ပလဲၤလၢၤဘၣ်ဖဲအမဲာ်ညါလီၤ. လီၤသးဘၣ်ဒိဒိၣ်မး ပှၤတ့ထီၣ်တၢ်လီၢ်တၢ်ကျဲန့ၣ် မ့ၢ်ဝဲပှၤခိၣ်ပှၤနၢ်တဖၣ်လီၤ. ဘၣ်ဆၣ်ယဆိကမိၣ်အဝဲသ့ၣ်ဘၣ်ယိၣ်ဝဲလၢကလီၤပှီၢ်အဃိခဲအံၤ ပထံၣ်အဝဲသ့ၣ်တ့ထီၣ်က့ၤဝဲလၢထးမ့ၢ်နီၤ အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ပှၤတဂၤအံၤတဲဝဲဒၣ်လၢသးလ့ထီၣ်လ့လၢၤ သးလဲၤမၤတၢ်န့ၣ်ဒီး ထံၣ်လီၤ ပှၤတ့ထီၣ်ဃာ်မၤတၢ်သ့ၣ်တဖၣ်န့ၣ် ဒီးယဆိကမိၣ်သးတ့ဝဲတိခိၣ်ဒီးကတ့ဝဲဒၣ်လၢဝၣ်ကွၢ် မ့တမ့ၢ်ဘၣ်လၢသ့ၣ်ကွၢ် တဲဝဲဒၣ်တၢ်ဘၣ်ယိၣ်ဝဲဒၣ်လၢတၢ်ကလီၤပှီၢ်န့ၣ်ဒီး လၢခံဘျီန့ၣ် အဝဲမၤကျၢၤထီၣ်က့ၤဝဲဒၣ်လၢထးဒီးတဲဝဲဒၣ်ဒ်န့ၣ် အဃိသတးဒီးအဝဲန့ၣ်ဒီး မၤတဘၣ်ဘၣ် တဲဝဲဒၣ်လၢမ့ၢ်တၢ်လၢအလီၤသးဘၣ်ဒိဒိၣ်မးတဲဝဲဒၣ်ဒ်န့ၣ် ယဆိကမိၣ်သးလၢပှၤတနီၤန့ၣ်ဒ်တမ့ၢ်လၢ အကထံၣ်ဃုာ်ဝဲဒၣ် ကသူၣ်ဖှံသးညီဃုာ်ဝဲဒၣ်ဒီး ယဆိကမိၣ်သးလၢတခဲလၢာ်ဘၣ် ကအိၣ်ဝဲဒၣ်တနီၤလၢတသးဖှံဃုာ်ဘၣ် တနီၤန့ၣ်ဒ်ယဆိကမိၣ်သးမၤတဘၣ်ဘၣ် တၢ်တနံၣ်တဘျီလီၤ ပာ်တ့ၢ်ကွံာ်တၢ်ဝံတၢ်ယိးတၢ် ဃၢတၢ်မဒုမတၤသ့ၣ်တဖၣ်ဒီး ကယါဝဲဒၣ်ပှဲၤပှဲၤယံလီၤ. ဘၣ်ဆၣ်နာ်က့တၢ်ဂ့ၢ်ဒ်အံၤဒုးပတြီလိာ်သးတသ့ဘၣ်. တၢ်သူၣ်ဖှံသးညီအလါ တဲညီလိၤလိၤနီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ ဘၣ်ဃးဒီးတၢ်မၤဝဲတနံၣ်အံၤဘူၣ်တၢ်လီၢ်န့ၣ် သးစၢ်လၢအိၣ်ဖးအါ ဝ့ၢ်ပူၤတဂၤစံးဝဲလၢတနံၣ်အံၤ ပတတ့ထီၣ်ဘၣ်မၤတၢ်လၢၤဘၣ်. ဘၣ်မနုၤအဃိလဲၣ်န့ၣ် ယသကိးတဖၣ်အကျါတနီၤန့ၣ် ဖီၣ်ထီၣ်က့ၤဝဲ ဖီၣ်ထီၣ်က့ၤ စုကဝဲၤအိၣ်မးနီၤ. ယအါနၢ်ဘၣ်အဝဲသ့ၣ်ဒိၣ်မး အဂ့ၢ်န့ၣ် စံးဝဲန့ၣ်လီၤ. အဝဲန့ၣ်ပှၤသးစၢ်တနီၤနီၤ အတၢ်ပာ်ဖျါ တဲဝဲဒၣ် အခီပညီမ့မ့ၢ်လၢပူၤကွံာ်ဒီး အသုဝဲသ့ၣ်တဖၣ်ဒီး ကသူၣ်ဖှံသးညီတၢ်ခီ ကတ့ထီၣ်ဝဲဒၣ်မၤတၢ်နီၤ ကလူဝဲဒၣ်ထံ ကသူၣ်ဖှံသးညီအိးထီၣ်ဒီးတၢ်သူၣ်ဝံသးဆၢနီၤ တလီၤဆီဒီးယိၤကီၢ်ဘၣ်ကီၢ်ပယီၤမၤတၢ်လီၢ်န့ၣ်နီၤ. အဃိသတးဒီးအဝဲတဲဝဲဒၣ်တနံၣ်ညါအံၤနီၤ လၢအသုဝဲသ့ၣ်တဖၣ်န့ၣ်ဒီး အကျါတနီၤဒုးတဲဝဲဒၣ်တတ့ထီၣ်မၤတၢ်လၢၤဘၣ် ခီဖျိလၢတဲဝဲ အတမူအတကိးတနီၤနီၤ လၢအိၣ်ဘၣ်ဃုာ်ဆိးဘၣ်ဃုာ်န့ၣ်ဒီး တဲဝဲ ပှၤသ့ၣ်တဖၣ်န့ၣ် က့ၤဖီၣ်ထီၣ်ကဒါက့ၤတၢ်စုကဝဲၤ တဲဝဲဒၣ် အဃိသတးဒီးန့ၣ်ဒီး တဲဝဲဒၣ်လၢ အဝဲအါနၢ်ဘၣ်က့ၤအတမူတကိးလၢဖီၣ်တၢ်စုကဝဲၤသ့ၣ်တဖၣ် အဃိသတးဒီးန့ၣ်ဒီး တတ့ထီၣ်ဝဲဒၣ်မၤတၢ်တၢ်သူၣ်ဖှံသးညီအလီၢ်လၢၤဘၣ်န့ၣ်လီၤ. ဒီးပှၤဒီဒူၣ်လီၤနီၤ ဒ်သိးဒီးပသ့ၣ်ညါအသိးလီၤ လၢတၢ်ကစီၣ်ပူၤန့ၣ် ပှၤသူၣ်စၢ်သးဘီၣ်သ့ၣ်တဖၣ် ခီဖျိလၢတူၢ်ဘၣ်တၢ် ပယီၤအတၢ်မၤ လၢတဘၣ်န့ၢ်အသုဝဲသ့ၣ်တဖၣ်အသးဘၣ်အဃိသတးန့ၣ်ဒီး လၢတၢ်ပကတဲတ့ၢ်မး လၢတၢ်တူၢ်ဘၣ်နးနးကလဲာ်အဃိသတးဒီး အသုဝဲသ့ၣ်တဖၣ်န့ၣ် ဖီၣ်ထီၣ်ကဒါက့ၤ တၢ်စုကဝဲၤထီဒါကဒါက့ၤတၢ်န့ၣ်လီၤ. အိၣ်ဝဲဒၣ်ဒီဒူၣ်စ့ၢ်ကီးလီၤနီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ လၢကညီကီၢ်စဲၣ် ကီးတရံး မၠၣ်ဝတံၤ ဖၣ်ပူၣ် သးတီၤကံ ဒီးနိၣ်တကီကီၢ်ဆၣ်သ့ၣ်တဖၣ်အပူၤ တၢ်ဒုးကဲထီၣ်ဝဲလၢတၢ်ပၢၢ်ဆၢသုးပာ်ဖှိၣ် ဒီးပယီၤသုးအဘၢၣ်စၢၤကိးမုၢ်နံၤဒဲး ဒီးခီဖျိပယီၤသုးသံဘၣ်ဒိဘၣ်ထံးအါအဃိ သုးမီၤစိရိၤအံၤ သူဝဲကဘီယူၤ အဝံသးစူၤ သူကဘီယူၤ ဟဲက့ၤခးလီၤကဒါက့ၤတၢ်လၢပျီပူၤအဂ့ၢ်န့ၣ် ဟီၣ်ကဝီၤပှၤဟ့ၣ်တၢ်ကစီၣ်ဖိတဖၣ်စံးဝဲန့ၣ်လီၤ. မ့မ့ၢ်လၢ ထံဆၢကီၢ်ဆၢလၢအံၤတကပၤနီၤ မုၢ်ကီၢ်န့ၣ်လၢဖၣ်အၣ်နီၤ လၢဝ့ၢ်ပူၤတကပၤ လၢန့ၣ်ပၤဒုးတၢ်ဒုးတၢ်ယၤတအိၣ်ဘၣ်နီၤ ဘၣ်ဆၣ်နာ်က့ဒီး ဘၣ်ပလီၢ်သးစ့ၢ်ကီးနီၤ တၢ်ဒုးတၢ်ယၤတအိၣ်ဘၣ်န့ၣ် ယိၤတဲဝဲဒၣ် ไม่ได้หมายความว่ามันจะไม่มี တၢ်ဒုးတၢ်ယၤတအိၣ်ဘၣ်န့ၣ် တမ့ၢ်လၢအတအိၣ်ထီၣ်ဘၣ် တအိၣ်ထီၣ်ဘၣ်လ့ၤတက့ၢ် ဒုးတမ့ၢ်စ့ၢ်ကီးဘၣ်. အခီပညီန့ၣ် တၢ်လၢတၢ်ကန့ၣ်မ့ၢ်န့ၣ် အကဲထီၣ်သးသ့လၢတၢ်လီၢ်ကိးတီၤဒဲးလီၤ. အဃိသတးဒီးန့ၣ် မ့ၢ်ဘၣ်ကွၢ်ကဒါက့ၤဒီးလၢအံၤတကပၤနီၤ လၢကီၢ်ဆၢတကပၤ လၢကီးတရံး မၠၣ်ဝတံၤ ဖၣ်ပူၣ်နီၤ သးတီၤကံ တၢ်လီၢ်သ့ၣ်တဖၣ်န့ၣ် တၢ်ဒုးကဲထီၣ်တပယူာ်ဃီလီၤ. အဃိသတးဒီးန့ၣ်ဒီး ပယီၤသုးန့ၣ်သူဝဲဒၣ် ကဘီယူၤ အဝဲဒၣ်ဟဲခးလီၤဝဲဒၣ်တၢ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ခီဖျိ တၢ်ဒုးကဲထီၣ်အဃိ လီၢ်ကဝီၤထံဖိကီၢ်ဖိလၢအကလီၢ် ဘၣ်ဃ့ၢ်မှံဟးဖျိးဝဲ ဒီးတုၤလၢခဲအံၤ အဝဲသ့ၣ်ဘၣ်ဃ့ၢ်မှံပြံပြါဒံးဝဲအဖၢမုၢ်န့ၣ်လီၤ. အဃိသတးဒီးန့ၣ်ဒီး မ့မ့ၢ်လၢအံၤတကပၤဃီ ခီဖျိလၢတၢ်ဒုးတၢ်ယၤ တဝံၤတတဲာ်ဒံးဘၣ် အိၣ်ဒံးအဃိ ပှၤကမၤဘၣ်တၢ်လီၢ်အဂီၢ်ဒုး ဆိကမိၣ်သးလၢတညီဘၣ်, တညီဘၣ်. အဃိသတးဒီးန့ၣ်ဒီး ပှၤလၢအကလီၢ်သ့ၣ်တဖၣ် ဘၣ်စံၣ်မှံပြံပြါ ဘၣ်အိၣ်ဝဲဒၣ်လၢ တၢ်လီၢ်အိၣ်ကဒုအလီၢ်ဒံးအဖၢမုၢ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ ဒ်န့ၣ်အသိး လၢတလၢၤကီၢ်စဲၣ် မီၣ်လမၠဲၣ်ဝ့ၢ် ထံကျိနံၤကျဲတဖၣ်စ့ၢ်ကီး သုးမီၤစိရိၤ တီခိၣ်ရိၣ်မဲ တ့ထီၣ်ဘှီထီၣ်ဃာ်ဝဲမၤတၢ် လၢတၢ်ကမုာ်လၤသးဖှံ ကီၢ်ပယီၤဘူၣ်တၢ်လီၢ်ဒီးတၢ်ရဲၣ်တၢ်ကျဲၤအံၤအဂ့ၢ်န့ၣ် ကမျၢၢ်လၢအိၣ်ဝ့ၢ်ပူၤတဖၣ်စံးဝဲန့ၣ်လီၤ. တ့ထီၣ်ဝဲဒၣ်လၢဖၣ်အၣ်ဝံၤဘျီန့ၣ်ဒီး လၢတလၢၤကီၢ် လၢမီၣ်လမၠဲၣ်တကပၤသနာ်က့ တဲဝဲထံကျိကၢၢ်နံၤန့ၣ်ဒုး ပယီၤသုးသ့ၣ်တဖၣ်တ့ထီၣ်ကဒီးဝဲဒၣ်မၤတၢ် ဒ်သိးဒီးကတူၢ်လိာ်ဝဲဒၣ်ပှၤဝ့ၢ်ဖိပှၤသဝီဖိသ့ၣ်တဖၣ်လၢကသူၣ်ဖှံသးညီဝဲဒၣ်ဖဲဘူၣ်တၢ်လီၢ်အံၤအဆၢကတီၢ်ခါန့ၣ်လီၤ. လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ တကီၢ်ခါခဲအံၤ လၢကီးတရံးကြုၢ်တု မၠၣ်ဝတံၤတကပၤန့ၣ် ခံခီခံကပၤတၢ်ဒုးကဲထီၣ်ဒံးဝဲတပယူာ်ဃီအသိး ဖဲအပူၤကွံာ်စှၤသီအခါစ့ၢ်ကီး ခံခီခံကပၤတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် လၢသုးခိးကီၢ်ဆၢ BGF တၢ်ပၢဟီၣ်ကဝီၤ စွ့ကိၣ်ကိၣ်ဝ့ၢ်သီကပၤအဃိ လီၢ်ကဝီၤကမျၢၢ်လၢအကထိဘၣ်ဃ့ၢ်ထီၣ်ဝဲလၢကီၢ် လၢယိၤကီၢ်တကပၤဒ်န့ၣ်လီၤ. အဝဲအံၤဒုး တၢ်ကစီၣ်အကတၢၢ်ကွဲးက့ၤဝဲဒၣ်ဒ်န့ၣ် မ့ၢ်လီၤ လၢထံဆၢကီၢ်ဆၢတကပၤ လၢ BGF အတၢ်ပၢတကပၤ လၢစွ့ၣ်ကိၣ်ကိၣ်ဝ့ၢ်သီအကပၤ တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် ပှၤသဝီဖိဟဲစံၣ်ဃီၤလၢအကထိ အဝဲန့ၣ်ဒုးမ့ၢ် ယိၤတၢ်ကစီၣ်သနာ်က့ပာ်ဖျါဝဲဒၣ်ဒ်န့ၣ်စ့ၢ်ကီး ဘၣ်ဆၣ်နာ်က့န့ၣ်ဒီး တဲဝဲဒၣ်လၢ ခါခါအံၤဒုးလီၤကယၤထီၣ်လံ လီၤကယၤထီၣ်လံအဃိန့ၣ်ဒီး အဝဲဒၣ် တနီၤနီၤဒုးက့ၤလံ ဘၣ်ဆၣ်နာ်က့အိၣ်တ့ၢ်ဒံးဖးအါတညါ အိၣ်တ့ၢ်ဖးအါတညါလၢအသုဝဲသ့ၣ်တဖၣ်န့ၣ် တက့ၤဘၣ်ဒံးဘၣ် ယဆိကမိၣ်သးလၢကခိးကွၢ်ဝဲဒၣ် တၢ်အိၣ်သးဒံးနီၤ မ့ၢ်ကက့ၤဂ့ၤ မ့ၢ်က့ၤတဂ့ၤဘၣ်လဲၣ် ပှၤလၢအဒၢးအိၣ်ဘူး ဖဲထံကျိနံၤသ့ၣ်တဖၣ်ဒုးက့ၤဝဲညီမး ခီပညီတၢ်မ့ၢ်သီၣ်ထီၣ်ဒီးဟဲစံၣ်ဃီၤဝဲညီ ပှၤလၢအအိၣ်လၢတၢ်ကိးပူၤဒုးဒုး မ့ၢ်က့ၤဝဲဒၣ်ဒီးကိးတစဲးဖိ တၢ်မ့ၢ်သီၣ်ထီၣ်သဲထီၣ်ဒီးကဘၣ်ဟဲကဒီးဝဲဒၣ်ကီကီခဲခဲ အဃိသတးဒီးအဝဲန့ၣ်ဒီး တၢ်ကစီၣ်ဒုးကွဲးဖျါဝဲဒၣ်ဒ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တဝီညါအံၤ တၢ်ကစီၣ်ဘၣ်ဃးဒီးဘူၣ်တၢ်လီၢ် ဘၣ်ဃးဒီးတၢ် တမုာ်တခုၣ်ထီၣ်ဒံးဘၣ် လၢထံဆၢကီၢ်ဆၢသ့ၣ်တဖၣ်တၢ်ဒုးကဲထီၣ်ဒံးဒၣ်တၢ်လီၢ် အဝဲန့ၣ်ဒီးမ့ၢ်ဝဲဒၣ်တဝီညါအံၤ တၢ်ကစီၣ်ဘၣ်တၢ်ကွဲးဃာ်ဝဲဒၣ်လၢ KIC ဒီးယဟံးန့ၢ် ယဟဲဖးပၠးဂုာ်ပှၤကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.